ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤတၢ်ကစီၣ်လၢပကဒုးသ့ၣ်ညါ ဒီးဒုးနၢ်ဟူဘၣ်ဝဲဒၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိတဖၣ်န့ၣ် ဘၣ်ဃးဝဲဒၣ်ဒီးပယီၤသုးမီၤစိရိၤခးလီၤဝဲဒၣ်ကျိဖးဒိၣ်တပယူာ်ဃီလၢကဆှၢဝဲဒၣ်တၢ်အီၣ်အဂီၢ် KNU မုၢ်တြီၢ်တၢ်ကစီၣ် လါမ့ၤထီၣ်ဝဲဒၣ် 6 သီ 2022 နံၣ် ဒ်လၢပျီပူၤတၢ်ကစီၣ်ပာ်ဖျါထီၣ်ဝဲဒၣ်အသိးန့ၣ်နီၤ, တနံၤညါအံၤဖဲလါမ့ၤထီၣ်ဝဲဒၣ် 6 သီ စးထီၣ်ဝဲဒၣ်လၢဂီၤခီ 2 နၣ်ရံၣ်ဒီးတုၤထီၣ်လၢအဆၢကတီၢ်ခဲခဲအံၤန့ၣ်နီၤ, ပယီၤအသုးမီၤစိရိၤလၢအမ့ၢ်ဝဲဒၣ် စကခ 8 အစုတီၤဖီလာ် ခမရ သုးရ့ၣ်နီၣ်ဂံၢ် 407 ဒီး 408 သ့ၣ်တဖၣ်န့ၣ် အဝဲသ့ၣ်တဖၣ်အိၣ်ဆီလီၤဝဲဒၣ်အသးလၢမးထီသဝီဒီးပယီၤသုးမီၤစိရိၤ အစုဖီၣ်ပျံၤသုးခိးကီၢ်ဆၢလၢအမ့ၢ်ဝဲဒၣ် 113 အိၣ်ဆီလီၤဝဲဒၣ်အသးလၢကစၢၢ်သၢဖျၢၣ်လၢအမ့ၢ်တၢ်သ့ၣ်ညါစ့ၢ်ကီးလၢတီၢ်သိလိတဖၣ်န့ၣ်နီၤ, အဝဲသ့ၣ်တဖၣ်ခးလီၤဝဲဒၣ်ကျိဖးဒိၣ် ဒီးကျိဖိသ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤလၢ တၢ်ဂံၢ်နီၣ်ဒွးနီၣ်ဒီးမၤနီၣ်မၤဃါအီၤတချုးတကဲဘၣ်ဖဲဖၣ်ပူၣ်ကမၤမိၢ် သိလ့ၣ်အကျဲအမုၢ်ထီၣ်ဒီးအမုၢ်နုာ်ခံကပၤလၢာ်န့ၣ်လီၤ. ဒီးပယီၤအသုးမီၤစိရိၤအတၢ်ခးလီၤကျိဖးဒိၣ်ကျိဖိသ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်ဖဲတချုးအဝဲသ့ၣ်တဖၣ်အသိလ့ၣ်ထဲကျဲခံခိၣ်ကစးထီၣ် ဘှီဘၣ်မၤဂ့ၤထီၣ်ကဒါက့ၤဝဲဒၣ် အသိလ့ၣ်အကျဲ လၢအဟးဂူာ်ဟးဂီၤတ့ၢ်သ့ၣ်တဖၣ် လၢအဝဲသ့ၣ်တဖၣ်ကဆှၢန့ၢ်ဝဲဒၣ်အသုးလၢတၢ်မဲာ်ညါသ့ၣ်တဖၣ်အတၢ်အီၣ်တၢ်အီဒီးကျိချံပှာ်သးသ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ် ခီဖျိဝဲဒၣ်လၢတၢ်အိၣ်သးဒ်အံၤအဖီခိၣ်န့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ် 5 အသုးမုၢ်သံၣ်ဘိတဖၣ်န့ၣ် ပာ်သူၣ်ပာ်သးဝဲဒၣ် ဒီးကကွၢ်ဆၢၣ်မဲာ်တြီဆၢဝဲဒၣ်ပယီၤသုးမီၤစိရိၤအတၢ်ဟူးတၢ်ဂဲၤခဲလၢာ် တချုးဝဲဒၣ်လၢတၢ်စူၤလီၤဟဲတုၤအကတီၢ်အါန့ၣ်နီၤ ဂ့ၤန့ၢ်အလီၢ်တၢ်သမၢအီၤအလီၢ်တအိၣ်ဘၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢ အဝဲဒၣ်လၢလီၢ်ကဝီၤသုးရ့ၣ်သုးဒ့တဖၣ်စံးဝဲဒၣ်န့ၣ်လီၤ. အဃိသတးန့ၣ် ပပှၤကလုာ်တၢ်ကိၢ်တၢ်ဂီၤတၢ်ကီတၢ်ခဲဒီး လဲၤခီဖျိတ့ၢ် ကွၢ်ဆၢၣ်မဲာ်တ့ၢ် ဒီးဒ်ပပှၤကလုာ်အိၣ်ဝဲဒၣ်ဒီးတၢ်တိာ်တၢ်ရဲၣ်တၢ်ကျဲၤလၢ ကတြီဆၢက့ၤဝဲဒၣ်ပဒုၣ်ပဒါသုးမီၤစိရိၤသ့ၣ်တဖၣ်အံၤန့ၣ်နီၤ ပကမၤအီၤလၢပဂံၢ်ပဘါန့ၣ် ပမၤတသ့ဘၣ်အဃိသတးန့ၣ် ပကဝံသးစူၤလၢပလီၢ်ပသနၢၣ်တၢ်ပဝဲန့ၣ် ပကသ့ၣ်နီၣ်ဘၣ်ဝဲဒၣ်ပသုးမုၢ်သံၣ်ဘိသ့ၣ်တဖၣ် လၢကပူၤဖျဲးဘၣ်ဒီးတၢ်ဘၣ်ဒိဘၣ်ထံး ပဒူဖိသဝီဖိသ့ၣ်တဖၣ် လၢကပူၤဖျဲးဘၣ်ဒီးတၢ်ဂာ်သွံၣ်ဂာ်စီၤနီၤ. အဃိသတးန့ၣ် တဂၤလၢပလီၢ်ပကျဲပသနၢၣ်တၢ်ပဝဲန့ၣ် ပမၤစၢၤလၢပဂံၢ်ပဘါမ့ၢ်တသ့ဘၣ်ဒၣ်က့ၤကီးန့ၣ်နီၤ ထီဘိန့ၣ် ပကသ့ၣ်နီၣ်အဝဲသ့ၣ်တဖၣ်လၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပတၢ်ဒုးသ့ၣ်ညါဘၣ်သုလၢဆၢကတီၢ်နံၤဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး မ်ပှၤဒိကနၣ်ဖိကိးဂၤဒဲးဘၣ်မုာ်ထီဘိတက့ၢ်.